တနံၤညါအံၤ ဒီပုၢ်ဒီဝဲၢ်သ့ၣ်နီၤ ယဟဲထံၣ်လိာ်သးဒီးယသကိးလၢ Facebook ပူၤတဂၤ, အဝဲဒၣ်န့ၣ်မ့ၢ်ပှၤလၢအအိၣ်ဒီးတၢ်သ့တၢ်ဘၣ်တခါမ့ၢ်နီၤ, လၢတၢ်ဘှီမီၤတီတၢ်မီၤတီကါမနုၤမတၤသ့ၣ်တဖၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤ ခီဖျိလၢဟဲထံၣ်လိာ်သးဒီးအဃိသတးဒီးန့ၣ်ဒီး ကသ့ထဲလဲၣ်တသ့ထဲလဲၣ်ဘၣ်န့ၣ် ယကစးလၢဝဲဒၣ်မ့ၢ်နီၤ, အဝဲဒၣ်န့ၣ် ကမ့ၢ်ပှၤလၢအစံးဆၢပှၤအဂ့ၤကတၢၢ်န့ၣ်လီၤ. တၢ်ဘျုးဒိၣ်မး တနံၤညါအံၤလၢ ဟဲထံၣ်လိာ်ဘၣ်သးဒီးနၤ လၢနဟ့ၣ်အတၢ်ခွဲးတၢ်ယာ်မ့ၢ်နီၤ. ယကစးနၤဘၣ်ဃးဒီး နတၢ်လီၢ်ဖဲအံၤန့ၣ် ပကွၢ်န့ၣ် တၢ်ကပၤန့ၣ် အိၣ်ဒီးမီၤတီတၢ်မီၤတီကါမနုၤမတၤန့ၣ် နမၤဘၣ်ဃးဒီးမတၤဒုတၢ်မၤန့ၣ်ဖဲအံၤ. ဒီးမ့ၢ်တဲဒၣ်ပှၤကညီနီၤ ဒီးคือ တဲပှၤကညီတထံၣ်တဲယိၤတထံၣ်နီၤ သ့သ့ဘၣ်နီတမံၤဘၣ်. คือมันเป็นแบบเคาะทำสีรถยนต์นะ ก็คือมีต่อเติม มันเนี่ย คือเกี่ยวกับอะไรไม่รู้อะ ที่เกี่ยวกับช่างอะ ถ้าให้ทำเนี่ย မ့ၢ်မၢပမၤန့ၣ် ပကမၤကိးမံၤလီၤ. မ့ၢ် မ့ၢ် ဘၣ်ဃးဒီးတၢ် နမ့ၢ်ဘၣ်ကွၢ်လၢတၢ်ဂီၤလၢန့ၣ်တဘ့ၣ်န့ၣ် အဝဲန့ၣ် ကဲဝဲတၢ်ဟးဒိၣ်တဘ့ၣ်န့ၣ် တၢ်တဘ့ၣ်န့ၣ် ဟဲတ့ထီၣ်ဝဲ ဟဲတ့ထီၣ်အမီၤတၢ်အဂီၤကါ အလီၢ်ခံနီၤ. คือเคาะทำสีด้วย แล้วก็ต่อเติมที่มันเสียหายเนาะ ဟးဂီၤဖဲညါဒီး ပတ့ထီၣ်က့ၤလၢစီ ก็คือ ပကွၢ်ပျဲထီၣ်က့ၤလၢစီမး ก็คืออะไรที่มันเสีย อะไรที่มันไม่เหมือนเดิมแล้ว มันพังหรือมันอะไรก็ต่อเติมขึ้นมาใหม่ แล้วก็ทำสีใหม่ အဝဲန့ၣ် မၤဂ့ၤထီၣ်က့ၤဝဲဒၣ်မီၤတကါ ခီပညီကါဖးဒိၣ်လၢ ဒ်သိးကါတီဘုခ့ဧါ ကါခီၣ်ပၣ်ခုပၣ်မနုၤမတၤသ့ၣ်တဖၣ်နီၤ လၢအလီၢ်ခံအကဲထးသ့ၣ်တဖၣ်န့ၣ် မ့ၢ်တဂ့ၤမ့ၢ်တဝါလၢၤဘၣ် ဖဲလၢနအိၣ် နမၤဂ့ၤမၤဝါထီၣ်န့ၢ်က့ၤအီၤဒ်န့ၣ်နီၤ. ตั้งแต่หกล้อ อีแตนเนาะ กระบะ รถเกี่ยวกับที่รถยนต์น่ะ ได้ทุกชนิด เทรลเลอร์เอย อะไรเอย ได้หมด ต่อ แต่ซอเซ ผมเนี่ย ခီပညီန့ၣ် အမံၤမ့ၢ်ထီၣ်လၢမီၤတကါန့ၣ် မၤခဲလၢာ်လီၤနီၤ ကါဖိဆံးမ့ၢ်ဂ့ၤ ကါခုပၣ် ကါပၣ်တဆံ ကါဖးထီမနုၤမတၤ ကါတီဘုခ့ ကါဖိဆံးဆံးကိာ်ဖိဒူၣ်န့ၣ် မၤခဲလၢာ်လီၤနီၤ. အဝဲန့ၣ်ဘၣ်ဃးဒီးအဝဲတၢ်ဖံးတၢ်မၤ ဒီး ပထံၣ်ဘၣ်လၢနမၤန့ၣ် နဟဲအိးထီၣ်ဖဲဖဲန့ၣ် န့ၢ်ပှဲၤနံၣ်လံလဲၣ်နၤ. ประมาณတနံၣ်ဒံးဘၣ်. တတုၤတနံၣ်ဒံးဘၣ်နီၤ. 4 เดือน 4 လါဘျဲၣ်, 4 လါဘျဲၣ်. အဝဲန့ၣ်ဟဲအိးထီၣ်ဒၣ်အူတဖျၢၣ် အူ ပကတဲလၢအူန့ၣ်မ့ၢ်အဘၣ်ယၤ အဘၣ်တမံၤနီၤ. ကဲဝဲအူဖဲအံၤန့ၣ် အဝဲဟဲအိးဒၣ်န့ၢ်ဝဲဒၣ် 4 လါဘျဲၣ်, 4 လါဘျဲၣ် အဝဲန့ၣ်မ့ၢ်ပှၤကညီလီၤနီၤ ဘၣ်ဆၣ်န့ၣ်ဒီး မ့ၢ်အတဲပှၤကညီတအဲၣ် တဘျ့ပသံးဘၣ်နီၤ တဘျ့ပသံးဘၣ်. တဲပှၤကညီ บางทีอาจจะ ปรากฏอะไร มันไม่คล้องจองอะไรแล้ว နၢ်ပၢၢ်လီၤ နၢ်ပၢၢ်လီၤနီၤ. အခီပညီနမ့ၢ်ဘၣ်ကွၢ်လၢန့ၣ် နမီၤတကါအကပၤ မနုၤမတၤဘံၣ်တူၢ်ဘံၣ်တၢ် အဝဲဒၣ်မၤဘျ့မၤလိာ်ထီၣ်က့ၤဝဲဒၣ်သ့ ဒီးမၤဝဲဒၣ်မီၤတကါအစံးနီၤ. ပှၤကညီလၢအကါအလွဲလၢ ကွ့မုၢ်ကွ့ကွီ သကါကပၤမ့ၢ်ကွ့မုၢ်ကွ့ကွီမနုၤမတၤသ့ၣ်တဖၣ်န့ၣ် ဟဲမၤဂ့ၤထီၣ်အစံးဖဲအံၤသ့. အဝဲန့ၣ်ကဲပှၤကညီလီၤ. အဝဲကဲပှၤကညီ ဖဲအံၤန့ၣ် ပှၤကညီမျးကယၤပှဲၤပှဲၤလီၤ. အခီပညီန့ၣ်ဒီး အဝဲဒၣ် ပှၤလၢအဟဲတ့စံးဒီးနၤဖဲ အခီပညီ ယဟဲနီၤလီၤယကါ ယကါန့ၣ်ကွ့ကွီမနုၤမတၤန့ၣ် ယဟဲလီၤတုၤဖဲအံၤန့ၣ် ပုၢ်န့ၣ် ယကဟဲမၤမီၤတကါအစံးလီၤ. တၢ်ဃိသတးဒီးန့ၣ် ယအဲၣ်ဒိးသ့ၣ်ညါဆိအပှ့ၤန့ၣ် နတဲဆိယၤလီၤမ့ၢ်ဧါ. ตกลงราคา ဝံၤမးပတဲ မ့တမ့ၢ်န့ၣ် เอาความสบายใจทั้งสองฝ่ายมันเนาะ ဟဲအိၣ်ပှၤဒီး ถ้ามันเป็นตรงไหน มันเสียตรงไหน မိၢ်လၢကၠီ မိၢ်လၢပုၢ် မိၢ်လၢဝဲၢ်ဒီး ถ้าตกลงราคาปุ๊บก็ได้ ก็ทำเลย แต่ราคาสำหรับปากกะยอเนี่ยพิเศษกว่าคนอื่นเนาะ မ့ၢ်အဝဲန့ၣ်မ့ၢ်တၢ်သးခုလီၤနီၤ. တဲဝဲဒၣ်မ့မ့ၢ်လၢပှၤကညီန့ၣ် မ့ၢ်ဟဲမၤဂ့ၤထီၣ်မီၤတကါလွဲ မ့ၢ်ဟဲဘှီကါဖဲအံၤန့ၣ် အပှ့ၤန့ၣ် special, special န့ၣ် အခီပညီ တမ့ၢ်အပှ့ၤဒိၣ် special တမ့ၢ်ဘၣ်နီၤ. အခီပညီန့ၣ် ပကဒွးလၢအပှ့ၤလၢ special လီၤ. ပှၤကညီဒ်သိးသိးယၤန့ၣ်မ့ၢ်နီၤ. အခီပညီမ့မ့ၢ်လၢယိၤလၢဖိသွံဖိဒီး ဟ့ၣ်တၢ်ဒိမ့မ့ၢ်လၢ 150,000 လၢပှၤကညီဒီး မ့ၢ်ကဘၣ်လၢတကလးဖီလာ်တစဲးတမှဲ ယၤန့ၣ်မ့ၢ်နီၤ. တၢ်မတၤဒီး สมเหตุสมผล အခီပညီဒီး မၤမ့ၢ်စှၤန့ၣ်န့ၣ်ဒီး မၤတသ့တဝၢ်ယံၤဘၣ်နီၤ. အိၣ်ဒီး ဖိလံၤမနုၤမတၤပျဲလၢကဘၣ်ကွၢ်ထွဲယံၤ ค่าเช่าที่ด้วยอะไรด้วย เอาสมเหตุสมผลมา မ့ၢ် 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 အနီၢ်ကီၢ်န့ၣ် ခဲကနံၣ်န့ၣ် ယကလဲၤကွၢ်ဂုာ်လၢန့ၣ်တစဲးဒံးဘၣ်ဆၣ်န့ၣ်ဒီး ခဲကမး အခဲခဲလီၤကဘၣ်ယၤလၢဒ်သိးဒီးနၤန့ၣ် နမၤဘၣ်ဃးဒီးအူတဖျၢၣ်အံၤတခါတကးဒံးဘၣ် ဒီးယထံၣ်ဘၣ်စ့ၢ်ကီးလၢ Facebook ပူၤ လၢန post လီၤ နဟးဖံးစၢၤမၤစၢၤပှၤဖိဒံဖိသၣ်မနုၤမတၤ လၢကစၢၢ်ကလိမနုၤမတၤနမၤယံၤလီၤကဘၣ်ယၤ ก็คือ တနံၣ်န့ၣ်တဝီ တနံၣ်တဝီ ก็คือประมาณว่า คือเวลาไม่ค่อยมีเนาะ ไม่ค่อยมี ก็คือเอาเวลาที่เรามีเนี่ย ตนีใน 1 ปีเนี่ย ปกติเฉลี่ยเวลาให้กับคนที่เขาไม่มี เขาไม่ได้ค่อยได้กินเนาะ โดยมูลกดและบอกโกเจ อย่างน้องจอยเนาะ น้องจอย น้องจอย ที่เป็นตัวแรงที่ส่งให้ แต่ก่อนเราก็ไม่ค่อยมีกินไง กูถ้าเป็นต้านโอเจบาร์อะไร ใน ในเมื่อเราได้ทำเป็นตรงนี้แล้ว เราพอจะมีรายได้เข้ามา เราเปิดน้องโดท่อ ก็ไม่ลืมปากกยอด้วยกันปะ อะไรเงี้ย ပနီၣ်ဆံးခါ တအီၣ်ဘၣ်ဘၣ် ก็คือพอเราโตขึ้นแล้ว เราพอเรามีมั่ง ไม่ใช่ว่าถึงจะรวยนะ ก็แบ่งปันให้กับน้องๆ แต่ของที่เราไปบริจาค 1 ปีเนี่ย ถ้าเหลือ ก็จะยกจากที่เหลือนะ ไปเฉลี่ยต่อในวันเด็ก ก็จะให้ของทั้งหมดที่เขาให้มาเนี่ย ก็แบ่งต่อวันเด็กให้มันจบไปในภายในปีนั้น ก็จะไม่เหลืออีกเลย မ့ၢ် မ့ၢ် ဒီးဒ်သိးအဝဲတဲဝဲဒၣ်မုၢ်ကီၢ်နီၤ ဖံးစၢၤမၤစၢၤတၢ်လၢကစၢၢ်ကျါမဒုမတၤတနံၣ်န့ၣ်တဘျီ, တၢ်ဖိတၢ်လံၤလၢဒိးန့ၢ်ဘၣ်ဝဲဒၣ်န့ၣ် အါဒၣ်တၢ်တက့ၢ်န့ၣ် န့ၢ်ဝဲဒၣ်လၢသကိးတဂၤမံၤလၢ น้องจอย น้องจอย မ့ၢ်ပှၤလၢအမၤစၢၤတၢ်အဒိၣ်ကတၢၢ်, မ့ၢ်ဘျီန့ၣ် တၢ်ဖိတၢ်လံၤလၢလဲၤနီၤသ့ၣ်တဖၣ်န့ၣ် မ့ၢ်အိၣ်တ့ၢ်က့ၤဘၣ်ဖုး, အခီပညီပှၤလဲၤနီၤတၢ်အါဒၣ်တၢ်တက့ၢ် ပှၤလဲၤနီၤလၢနံၣ်သီလါသီမ့ၢ်တဘၣ်ဖဲနံၣ်လၢာ်, တၢ်ဖိတၢ်လံၤလၢမ့ၢ်အိၣ်တ့ၢ်န့ၣ် လဲၤဟ့ၣ်ကဒါက့ၤလၢပှၤဖိသၣ်မုၢ်နံၤ အခီပညီန့ၣ် လဲၤဟ့ၣ်က့ၤကဒါက့ၤဒံးအလၢာ်, နတၢ်န့ၣ်တနံၣ်တဘျီမ့ၢ်ကးယၤနဘၣ်ယထံၣ်အပူၤကွံာ်, နလဲၤမၤစၢၤမ့ၢ်ပှၤ มันเป็นแบบนี้ โอเค พี่เขา โอ้โห ได้ โอ้ ได้กลุ่มเด้อ อย่ากลุ่มเลย ถ้าอย่า ผมไม่ได้แยกว่าผมจะต้องไปอยู่กับกลุ่มไหนกลุ่มไหนเนาะ ก็คือการที่เราทำดีเนาะ ผมมาเรียนเนี่ย มันอยู่ที่ตัวเรา ပတဲဝဲနက့တလိၣ်ဘၣ် ว่าเอาที่ว่าเราสบายใจในการทำเนาะ เราจะมีกลุ่มของกลุ่มคนรักดนตรีเนาะ เพื่อสังคมนะ โอ้ แต่ขาดอีก ก็ผมเป็นส่วนหนึ่งใน เป็นน้องๆเขาที่แบบเป็นสะพานบุญ เขาส่งมา ผมก็ไปส่งต่อให้กับคนที่เขาต้องการจะไปให้ ผมก็ไปในนามของกลุ่มคนดนตรี แล้วในนามของแบบมูลนิธิทั่วไปที่เขาต้องการที่จะให้เราไปเป็นคนไปส่งต่อให้เขา ได้หมด ได้หมด เพราะไม่จำเป็นว่าเราต้องเข้ากลุ่มไหน โอเคနီၤ အခီပညီဝဲန့ၣ် အိၣ်လၢ အ group န့ၣ် အိၣ်ခံခါနီၤ, ဒီးလၢအဂၤတခါကဒီးန့ၣ် คนดนตรี คนดนตรีเพื่อสังคม ဘၣ်ဃးလၢပှၤဂဲၤတၢ်ဒ့တၢ်အူသ့ၣ်တဖၣ်အ အဖွဲ့အစည်း အိၣ်တခါစ့ၢ်ကီး, ဝဲဒၣ်ဖံးစၢၤမၤစၢၤတၢ်စ့တၢ်တဖုန့ၣ် ဖဲပူၤကွံာ်ယထံၣ်န့ၣ်ဟ့ၣ်လီၤ ပှၤစ့အိၣ်တဂၤဃီ ဖံသးပှၢ် မလဲၤ ဖဲအပူၤကွံာ်န့ၣ် လဲၤမၤစၢၤဘၣ်ဝဲဒၣ်ဖံသးပှၢ်အိၣ်တဂၤစ့ၢ်ကီး, အခီပညီ နတၢ်န့ၣ်ဘၣ်ဒီးတနံၣ်တဘျီတကးဘၣ်ယၤဘၣ်ယကွၢ်နီၤ ဘၣ်ယၤတဘျီခံဘျီ ถ้ามีเวลาและมีโอกาส ပเจียดเวลาเมคลึมเนาะ ก็จะแบ่งเวลาไป ช่วงเวลาที่เราว่างหรืออะไรเนี่ย แต่บางทีเราจะไปทำแต่งานอย่างเดียวมันก็ไม่ได้ ก็ต้องให้กับสังคมมั่ง เพื่อที่ว่า แบบ ปเมคลึ แต่ถามว่าจะตลอดไหม คือหลักๆแล้วนี่คือผมตั้งใจทำปีละครั้ง ก็คือปีใหม่กับวันเด็ก ที่เหลือเท่านั้น ကဲ အဝဲအံၤန့ၣ်မ့ၢ်အဝဲဂ့ၢ်ကျိၤတကဲးတမှဲၤလီၤနီၤ, ခီပညီန့ၣ် တၢ်ဆၢကတီၢ်စှၤလၢပထံၣ်လိာ်သး, ဘၣ်ဆၣ်သနာ်က့ဒီးန့ၣ် ခဲကီးယကဟးကွၢ်ဂုာ်ဖဲတၢ်ကပိာ်တၢ်ကပၤဒံး လၢအဝဲအတၢ်မၤလီၢ်အံၤန့ၣ် အိၣ်ဒီးမတၤဒ်လဲၣ် ဘှီမတၤဒ်လဲၣ်မးနီၤ. เดี๋ยวผมสรุปอีกทีหนึ่ง เดี๋ยว ไม่เลย แต่เลยบ้างอะ กระชั่วโมง เดี๋ยวอัดวิดีโอ เดี๋ยวแต่ปกญอ แต่ปกญอ แต่ละอยู่ แต่ไม่แบบ บางทีเดี๋ยวแต่ทัน แต่ดูปกญอ 100% တကျၢၤသးဘၣ် မ့ၢ်ဝဲ ก็คือแต่จะให้พูดแบบปกญอเนี่ย บางทีจะเป็นคนที่แบบติดอย่างเงี้ยนะ อยู่ แต่อยู่แล้วพอยืดเยอะ ก็เลยมันจะติดนิสัย คือ แต่อยู่ บางทีมันจะลื่นกว่า แต่ไม่ คือ แต่บ้านเลย บางคนอาจจะไปแบบ แต่แกปกญอ แต่ละอยู่ แช่แล้ว แต่ไม่แบบนั้น คือ แต่ต้องให้ทุกคนรับว่า คือ แกปกญอหรอ แต่ที่ทำอู่นะ คือ ถ้าเป็นปกญอมาด้วยกันเนี่ย ก็พิเศษแจะ แต่สรุปเราไม่ตะเกียกตะวาไปเลย ดูปะเซ แต่ปะเซ แต่ทุกคนที่มาแล้ว แบบ บ้านนี้เลยตั้งเกี่ยวมัน ทุกคนต้องได้ของที่ดีกลับไป ไม่ใช่ว่า အဝဲန့ၣ် โยนะเก ปกญอนะเก แต่ราคาเดี๋ยว ปกกว้างรู้สัตว์เลย ပကတၢ်အိၣ်ဘၣ်မးနီၤ မၤဘၣ်ဒီး ဘၣ်လၢဘၣ်ဟဲ ကခီၣ်လၢဘၣ်ဒိဘၣ်ထံးဘၣ်တ့ဒီး ပကွၢ်အံၤထီၣ်ထွဲအသးစဲကဲမးနီၤ ဒီးလီၤဂာ်ဘၣ်ယၤပှၤတနီၤဟဲတ့ဝဲဒၣ်လၢနအိၣ်ဒီး အခီပညီအစ့တယၢဘၣ် နမ့ၢ်ဟ့ၣ်လီၤဆိဘၣ်ယဲတနီၤ ဝံၤဘျီဒီး ဟဲဟ့ၣ်ဒီးခါဆူညါတဝီကဒီးတနီၤ ဘၣ်တဂၤဂၤန့ၣ် ဟဲဟ့ၣ်နၤပှဲၤဘျီလဲၣ် အခီပညီ ဟဲမၤမီၤတကးဖဲအံၤန့ၣ် ဟ့ၣ်နၤခံဘျီသၢဘျီအိၣ်နီၤ လၢလွံၢ်ဘျီန့ၣ်အိၣ်တဂၤဂၤဧါ မ့ၢ်ခါလၢပတဒွးမးနီၤ ဘၣ်အကဲကဲဝဲကဲ แต่ว่าแบบไปเขาแต่ไม่ได้มาเต้าว่าจะแบบเนาะ ก็คือต้องการหมุนด้วย ประหมุนแต่คือได้มาก็หมุนไปอะไรเงี้ย อะไรที่มันช่วยเหลือได้ก็ช่วยเหลือกันไป အခီပညီမ့မ့ၢ်ပှၤကညီကဒဲကဒဲဒီး ပတဲသကိးတၢ်ညီက့ၤနီၤ တဲသကိးတၢ်ညီက့ၤ တၢ်အဃိသတးနီၤ အဝဲန့ၣ်မ့ၢ်ပှၤကညီတၢ်အဲၣ်ပုၢ်အဲၣ်ဝဲၢ် အဲၣ်တမူအဲၣ်တကိး အဲၣ်ပပှၤကလုာ်ဒ်သိးသိး အခီပညီန့ၣ် ပနၢ်ပၢၢ်လိာ်သး ဒိၣ်န့ၢ်ပှၤဂၤတစဲးဖိ အဝဲအံၤန့ၣ်ဒီး ဒ်သိးတဲဝဲဒၣ်မုၢ်ကီၢ်န့ၣ်လီၤ ကဲပှၤကညီမျးကယၤပှဲၤပှဲၤ ဘၣ်ဆၣ်နာ်က့ဒီး ခီဖျိလၢတၢ်စံးတၢ်ကတိၤဒံးဒီး ဘၣ်ဘျီဒီး ပကတဲဒ်မးလၢပှၤကညီယိၤကီၢ်မးနီၤ တၢ်လၢပှၤကညီယိၤကီၢ်န့ၣ်ဒီး အါဒၣ်တၢ်တက့ၢ်လၢအထးခိၣ်ကဘျံးလၢယိၤကျိာ်အါတစဲးဖိ ဒ်သိးဒီးပှၤကညီလၢကီၢ်ပယီၤ တဲတၢ်ကျဲၤကျိာ်ဒီးပယီၤ တနီၤနီၤန့ၣ် တဲထဲပယီၤလီၤ ယန့ၣ်အိၣ်ဒီးက့ၤ အဃိသတးဒီးအဝဲ ကဲပှၤကညီလၢယိၤကီၢ်မၤတၢ်လၢခူပူၤဝ့ၢ်ပူၤမနုၤမတၤခါ ဟဲက့ၤမၤကဒါက့ၤတၢ်မၤ အဃိသတးဒီးအဝဲကဘျံးလၢယိၤကျိာ်တစဲးဖိ ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ဒၣ်ပှၤကညီ, မ့ၢ်ဒၣ်ပှၤကညီလီၤ. ကဲခဲခါအံၤန့ၣ် ပကတဲဆိကမိၣ်ပှဲၤအံၤလီၤ, တဲတၢ်နၢ်ဝံၤဘျီဒီး အခီပညီမ့ၢ်ဝံၤဒီး ယကဟးကွၢ်တရံးဂုာ်, ဟးကွၢ်တရံးဂုာ်, ကဲမ့ၢ်ယါထီၣ်တနံၤညါအံၤ တၢ်ဘျုးဒိၣ်မးလၢနဟ့ၣ်ယၤ တၢ်ဆၢကတီၢ်, ကဲ ခဲကနံၣ်န့ၣ် ယကဟးကွၢ်တရံးဂုာ်သုနီၤ လၢတၢ်ကပၤသ့ၣ်တဖၣ် ဟဲပိာ်ယခံ, ယကဟးကွၢ်ဂုာ်သုဒံး, ကွၢ် ဟဲ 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 ဒီပုၢ်ဝဲၢ်သ့ၣ်, တၢ်တမ့ၢ်န့ၣ် ทำสี, ทำสี, တၢ်တမ့ၢ်န့ၣ် တ့ဝဲအလွဲဝံၤလံ, อันนี้เปลี่ยนสีใหม่, အီဆီတလဲက့ၤမးတကး အလွဲဝံၤလံ, အကွၢ်အံၤ ဘျ့ เสร็จแล้วประกอบ งบมันประกอบอยู่แล้ว အဝဲန့ၣ်ဘျ့ဟီကလာ်လီၤနီၤ, ခီပညီတၢ်လၢပှၤတ့စံန့ၣ် ပှၤဘၣ်ဃဲၣ်လီၤယဲလီၤနီၤ, ဘၣ်ဃဲၣ်လီၤလီၤဘၣ်ထီထီၣ်က့ၤလၢခံ, အဝဲန့ၣ်တဘ့ၣ်နီၤ, ဆူမဲာ်ညါဒီး ပဟဲကွၢ်လၢတၢ်တခါအံၤတတီၤ ကဲ ห้องอบสีเนาะ တၢ်တခါအံၤကဲ ပှၤမၤဃ့ထီၣ်အဝဲ အစံအလွဲ, အခီပညီန့ၣ်ဒီး ဒ်သိးဒီးသုဟဲကွၢ်လၢတၢ်ကိးပူၤအံၤ, အဝဲပှၤဖူကသံၣ်ဝံၤသီသီ, အဝဲ ห้อง တဖျၢၣ်အံၤန့ၣ် မ့ၢ်အဝဲ ห้อง လၢမၤဃ့ထီထီၣ်ဝဲဒၣ်အမီၤတကးအကသံၣ်, အခီပညီန့ၣ် ခါဆူညါန့ၣ် အတၢ်လီၢ်ဝဲန့ၣ် ကဂ့ၤဒိၣ်ထီၣ်န့ၢ်အံၤဒ်အံၤ သ့ၣ်ညါတၢ်ဃီ, အဝဲန့ၣ်မ့ၢ်တၢ်စးထီၣ်တၢ်အသီသီ, စးထီၣ်အသီသီ, လၢအဂၤအိၣ်တခါခါဒံးဧါလၢ ဒ်သိးဒီးတၢ်တခါအံၤ กำลังทำสี လၢနီၤ, တၢ်တခါအံၤန့ၣ် ဖဲအဝဲပက အခီပညီတချုးလၢပကမၤထီၣ်အလွဲဘၣ်န့ၣ်ဒီး ပကဘၣ်ထူးကၠီက့ၤတစဲးဖိ, ထူးကၠီတစဲးဖိမ့ၢ်ဘျီဒီး တၢ်တခါန့ၣ် พ่น ပယၤသ့ၣ် မ့မ့ၢ်လၢအံၤခါန့ၣ် ပှၤဖူကသံၣ်ဝံၤလံ, အိၣ်ဒၣ်တၢ်ဂ့ၤ ပကဘၣ်လဲၤထီထီၣ်က့ၤလီၤ. อันนั้นก็เคาะเสร็จแล้ว รอประกอบเหมือนกัน บ้านโดบ้านถี่ให้ တၢ်တခါအံၤနီၤ, အဘံၣ်တူဘံၣ်တၢ် တဟိၣ်န့ၣ်မ့ၢ်ဧါ, တၢ်တခါအံၤ, မ့ၢ်တၢ်တခါ, တၢ်မဲာ်ညါနီၤ, တၢ်တခါအံၤ မ့မ့ၢ်လၢအံၤတခါဃီန့ၣ် ဘျၢၣ်ဘၣ်နီၤ, အခိၣ်ညၣ်မဒုမတၤဝံၤ, တခါအံၤန့ၣ် ပှၤတီတကျိာ်ထီၣ်က့ၤဝဲဒၣ်ဘၣ်ဂီၢ်ထီၣ်က့ၤဝံၤလံ, အိၣ်ဝံၤဘျီဒီး ကဘၣ်ထီထီၣ်က့ၤလီၤနီၤ, ထီထီၣ်ဝံၤက့ၤ, အဝဲအံၤန့ၣ်မ့ၢ်ဝဲဒၣ် ယသကိးတဂၤအတၢ်ဖံးတၢ်မၤဖဲအံၤလၢတၢ်ဒၣ်ဃိသတးဒီးန့ၣ်နီၤ, ယအဲၣ်ဒိးတဲပၠးဒီပုၢ်ဒီဝဲၢ်သ့ၣ်တဖၣ် လၢသုအိၣ်ဖဲဖဲအံၤ အိၣ်မ့ၢ်ဘူးန့ၣ်မး အိၣ်မဲဆီးမ့ၢ်ဂ့ၤ မဲတီမ့ၢ်ဂ့ၤ လၢမဲၢ်လမၣ်မ့ၢ်ဂ့ၤ, ခီပညီလၢပကဲကညီကဒဲကဒဲဒီး သုမ့ၢ်အဲၣ်ဒိးဟဲမၤမီၢ်တကါ ဟဲတ့မီၢ်တကါ, သုမ့ၢ်မီၢ်တကါအစံတဂ့ၤဘၣ် အဲၣ်ဒိးဟဲမၤဂ့ၤထီၣ်က့ၤ, ကါဘံၣ်တူဘံၣ်တၢ်ဘျၢၣ်ဘၣ်မဒုမတၤ ညၣ်ကွံာ်ညၣ်ကွၢ်ဟဲဘှီဖဲအံၤ, တၢ်လီၢ်ဝဲန့ၣ် လီၤဂာ်ဘၣ်ယၤမ့ၢ်အိၣ်ဟဲလၢမဲဆီးတပၤဃီန့ၣ် ဟဲတလၢလီၤဝဲဒၣ်ဖဲ မဲၢ်ကလါ, တလၢဝံၤလီၤန့ၣ် ဟဲနီလီၤကွ့ၢ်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 န့ၣ်, ကဘၣ်စက့းဘၣ်ယၤလဲၣ်နီၤ, ဖဲယဲၢ်ကိၣ်ဖုၣ်န့ၣ်နီၤ, ဖဲယဲၢ်ကိၣ်ဖုၣ်န့ၣ် တဘၣ်ယူၢ်ထၢၣ်မၤခါအိၣ်ဒီးကိးကးနီၤ, သုဟဲဝဲန့ၣ်တစဲးဖိ, မၤထီၣ်စ့ၣ်မၢ သုဟဲဝဲလီၤကျဲဖဲ သူဝဲနံၤကျဲနီၤ ပကိးဝဲဒၣ်, သူဝဲနံၤကျဲတစဲးဖိလီၤ ဒီးပာ်ခါဖဲန့ၣ်န့ၣ် တစဲးဖိလီၤ. ဖဲသုမ့ၢ်ဟဲဝဲလီၤဖဲကျဲခွဲးဖဲန့ၣ် သုကထံၣ်ဘၣ်အဝဲဒၣ် ဆီလီၤဝဲဒၣ်ဒီးအလံာ်မဲာ်ဖျၢၣ်ဖဲန့ၣ်န့ၣ် လၢအတၢ်မၤလီၢ်ဖဲဖဲအံၤအလီၢ်, တၢ်ဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်လၢ ကွဲမုာ်ဘၣ်သုမ့ၢ်နီၤ, သုမ့ၢ်အဲၣ်ဒိးဟဲဘှီမီၢ်တကါန့ၣ်ဒီး ဟဲဝဲနုာ်ဖဲအံၤသ့, မ့ၢ်ပှၤကညီအတၢ်ဘှီကါအလီၢ် လီၤတံၢ်လီၤဆဲးတတီၤလီၤ. လၢတၢ်အဃိသတးန့ၣ် တနံၤညါအံၤန့ၣ် ပအခီပညီန့ၣ်ဒီး ဒ်သိးယတဲမုၢ်ကီၢ်န့ၣ်နီၤ သုမ့ၢ်အဲၣ်ဒိးဟဲဘှီကါ ပှၤကညီအဆဲန့ၣ် အိၣ်ဝဲဒၣ်ဖဲအံၤလီၤ. မ့ၢ်ဟဲထီၣ်သးလၢအဝဲ လၢမဲၢ်လမၣ်တပၤဃီန့ၣ် ဒီးသုဘၣ်ဟဲတလၢကွံာ်ဝဲဒၣ်ဖဲမဲၢ်လမၣ်ဝံၤဘျီန့ၣ် ဖဲတိၢ်ဖုၣ်အကျဲခွဲးဝံၤဘျီန့ၣ် သု U-turn နဒါက့ၤ, U-turn နဒါဘျီန့ၣ် ဟဲဝဲနုာ်နဒါဖဲအံၤ, သုကထံၣ်ဘၣ် ပှၤကညီအဘှီကါအလီၢ်ဖဲဖဲအံၤန့ၣ်လီၤ. တနံၤညါအံၤ တဲဘၣ်စၢၤပှဲၤအံၤလီၤ. တၢ်ဘျုးတၢ်ဖှိၣ်တဘျီကဒီး.